တၢ်ဘျုးဒိၣ်မးန့ၣ်လီၤ. အဆိန့ၣ်စံးဘျုးဘၣ်ကစၢ်ယွၤ လၢပာ်မူပှၤ ပကတဲဒၣ်လဲာ် 2022 နံၣ် နံၣ်ခီၣ်ထံးနံၣ်ခဲး သးပျဲၢ်ခီဖျိဘၣ်ဝဲ ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤပှဲၤဒီးယွၤအတၢ်အဲၣ် ယွၤအတၢ်ဆိၣ်ဂ့ၤ ယွၤအတၢ်ကဒုးလီၤတံၢ်ပအိၣ်ဘၣ်လၢ ယွၤအဂၢၢ်ပူၤန့ၣ် မ့ၢ်တၢ်ဘျုးတၢ်ဖှိၣ် မ့ၢ်တၢ်လၢတၢ်ပှဲၤန့ၣ်လီၤ. ပကတဲဒၣ်လၢလါ December 8 သီတုၤလီၤလံ လၢလါကတၢၢ်ဒၣ်လဲာ်သ့လံ နံၣ်ကတၢၢ်ဒၣ်လဲာ်သ့လံန့ၣ် 2020 နံၣ် အတၢ်ပာ်ဖျါအတၢ်ပာ်ပနီၣ်လၢ ယွၤအဲၣ်ပှၤ ယွၤဆိၣ်ဂ့ၤပှၤန့ၣ်လီၤ. အဃိသတးဒီး လါတလါညါမ့ၢ်ကတၢၢ်န့ၣ် 2022 နံၣ်ကလဲၤပူၤကွံာ်ပှၤလီၤ. 2023 ကဟဲတုၤကွံာ်ပှၤလီၤ. အဃိသတးဒ်လါမ့ၤ လါဘၣ်ဘျုး လါစဲးစဲး လါကဲတၢ်မူတၢ်အုၣ်က့ၤခီၣ်က့ၤ တၢ်အိၣ်ကၢအိၣ်ခီအဂီၢ်အသိးန့ၣ် မ့ၢ်ဝဲဒၣ်ခရံာ်အိၣ်ဖျဲၣ်အလါ ဒီးပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါနၤဒီးယၤန့ၣ် ယွၤတ့လီၤပှၤ ဒီးပမူဒီးသးဘၣ်ဒ်ယွၤဃုထၢပာ်လီၤပှၤလၢတၢ်န့ၢ်သါအဃံလၤအကျါ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အပူၤ ပပာ်ထွဲအဃိသတးန့ၣ် စံးဘျုးဘၣ်ကစၢ်ယွၤဒိၣ်မးစ့ၢ်ကီးန့ၣ်လီၤ. ဒီးဒ်မ့ၢ်ဝဲဒၣ်လါတလါလၢခရံာ်အိၣ်ဖျဲၣ်အလါအုၣ်က့ၤခီၣ်က့ၤပှဲၤ ပှၤဟီၣ်ခိၣ်ဖိပှ့ၤက့ၤပှၤလၢတၢ်ဒဲးဘးအထူအယိာ်ဒုး ထူၣ်ဖျဲးကွံာ်ပှၤလၢ တၢ်ထူၣ်ဖျဲးနီၢ်နီၢ်လၢထူၣ်စုညါအတၢ်ပာ်ပနီၣ်န့ၣ် မ့ၢ်ဝဲဒၣ် ယွၤအတၢ်မၤလီၤလးလၢပဂီၢ် ဒီးအတၢ်အဲၣ်လီၤထူလီၤယိာ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် တဂီၤညါအံၤ ပကဟံးန့ၢ်သါအဂံၢ်အဘါလၢယွၤကလုၢ်ကထါတၢ်မ့ၢ်တၢ်တီအဖီခိၣ်န့ၣ် တၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ပကတူၢ်လိာ်ခရံာ်အိၣ်ဖျဲၣ်ဒ်လဲၣ်. လၢပတၢ်အိၣ်မူပူၤ တမ့ၢ်ထဲလၢ 2022 နံၣ် လါ December, 2023 လၢကဟဲလါ December, 2021 လၢအပူၤကွံာ်လါ December ဘၣ်နီၤ, လၢပတၢ်အိၣ်မူပူၤန့ၣ် ပကတူၢ်လိာ်ခရံာ်အိၣ်ဖျဲၣ်ဒ်လဲၣ်. ပအိၣ်မူတ့ၢ်လံခရံာ်အိၣ်ဖျဲၣ်သ့ၣ်တဖၣ်အဘျီသ့ၣ်တဖၣ်အဘျီလံ, ပအိၣ်မူအဖၢမုၢ်လၢခရံာ်အိၣ်ဖျဲၣ်လါတလါညါအံၤလံ, ပကအိၣ်မူဒ်ဖဲယွၤပာ်မူပာ်ဂဲၤပှၤ ယွၤဂံၢ်ထီၣ်ပမုၢ်နံၤသ့ၣ်တဖၣ်လၢပှၤမူသ့ၣ်တဖၣ်အကျါ, လၢပကမူခါဆူညါလၢခရံာ်အိၣ်ဖျဲၣ်အလါလၢပကတူၢ်ဃီၤဘၣ်ဒ် ပကတူၢ်လိာ်ဘၣ်ဒ်န့ၣ်, တၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ပကတူၢ်လိာ်ခရံာ်အိၣ်ဖျဲၣ်ဒ်လဲၣ်. ပကတူၢ်လိာ်ခရံာ်အိၣ်ဖျဲၣ်ဒ်လဲၣ်. လၢပကထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, အဝဲတချုး ပာ်တ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဒီးပာ်တ့ၢ်ဝဲဒၣ်နၤယၤ, ဒီးကက့ၤကတဲာ်ကတီၤတၢ်အိၣ်မူ ဒီးဒၢးဖိသ့ၣ်တဖၣ်လၢပကအိၣ်အဂီၢ်န့ၣ် ကဟဲက့ၤကီက့ၤပှၤ 21 စုအဂီၢ်န့ၣ်, အဝဲတတုၤလၢအဝဲဟးဖးဒီးအပျဲၢ်အဘီၣ်သ့ၣ်တဖၣ်န့ၣ်, အဝဲတၢ်တူၢ်ဘၣ်တၢ်လဲၤခီဖျိအိၣ်နီၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်အပူၤန့ၣ် အဝဲပာ်ပနီၣ်ဝဲဒၣ်ကတိၤဝဲဒၣ်ဒီးတၢ်အဲၣ်တၢ်ကွံဘၣ်ဃးဒီးတၢ်အဲၣ်တၢ်ကွံန့ၣ် အိၣ်ဝဲဒၣ်အဘျီ 30 ဘၣ်နီၤ. အခီပညီန့ၣ် စှၤနၣ်ရံၣ်လီၤ စှၤသီလီၤ အဝဲကပာ်တ့ၢ်ပှၤလီၤ, အဝဲကက့ၤကတဲာ်ကတီၤက့ၤတၢ်လီၤနီၤ. အတၢ်သံတဘျီညါအံၤန့ၣ် ကမ့ၢ်ဝဲတၢ်မူအထူအယိာ် တၢ်အုၣ်က့ၤခီၣ်က့ၤလီၤတံၢ်အဂီၢ်န့ၣ် တၢ်အိၣ်ကၢအိၣ်ခိးလၢယွၤအပူၤအဂီၢ်န့ၣ် အဝဲဒုးသ့ၣ်ညါပှၤ ခဲလၢာ်အကျါန့ၣ် အိၣ်ဒီးတၢ်ပာ်ပနီၣ်တခါန့ၣ်မ့ၢ်ဒၣ်တၢ်အဲၣ်တၢ်ကွံန့ၣ်လီၤ. တၢ်အဲၣ်တၢ်ကွံန့ၣ် အဝဲယၢၤထီၣ်ဝဲဒၣ်အဘီ 30 န့ၣ် အဝဲပာ်ဖျါထီၣ်ဝဲဒၣ်လၢ တၢ်အဲၣ်တၢ်ကွံန့ၣ်မ့ၢ်တၢ်အကါဒိၣ်လၢပတၢ်အိၣ်မူလၢ တၢ်သဂၢၢ်ခရံာ်ဒီးတၢ်တူၢ်လိာ်ခရံာ်အိၣ်ဖျဲၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် မ့ၢ်ကပှၤပၢၤလီၢ်ဆ့ၣ်နီၤသရၣ် ဖးဖျါဝဲဒၣ်လံာ်မးသဲအဆၢဒိၣ် 22 နီၤ, 37 တုၤလၢ 39 ပာ်ဖျါဝဲဒၣ်စ့ၢ်ကီးနီၤ. ဖဲအံၤ ယွၤတၢ်မၤလိာ်အိၣ်ဝဲဒၣ်အါထံၣ်အါမီအါမံၤအကျါန့ၣ်, ပကထံၣ်ဘၣ်လံာ်မးသဲအဆၢဒိၣ် 22 အဆၢဖိ 34 တုၤလၢ 40 န့ၣ် ပာ်ဖျါဝဲဒၣ်လၢ ယွၤတၢ်မၤလိာ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. ဒီးပှၤသ့လံာ်သ့လဲၢ် ပှၤကူၣ်ဘၣ်ကူၣ်သ့တဖၣ်န့ၣ် ဟဲဆူကစၢ်ယ့ၣ်ၡူးခရံာ်အအိၣ် ဒီးသံကွၢ်ဝဲဒၣ်ကစၢ်ယ့ၣ်ၡူး ဒီးတဲဝဲဒၣ် သရၣ်ဧၢ, တၢ်မၤလိာ်တၢ်သိၣ်တၢ်သီခဲလၢာ်အကျါ မ့ၢ်အဒိၣ်ဖဲလဲၣ်တထံၣ်လဲၣ်န့ၣ် ကစၢ်ခရံာ်စံးဆၢဝဲဒၣ်တဘျီဃီန့ၣ်လီၤ. ကစၢ်ခရံာ်စံးဆၢက့ၤလၢပှၤသံကွၢ်တၢ်တဂၤအံၤအဂီၢ် အါန့ၢ်ဒိၣ်န့ၢ်လီၤထီန့ၢ်လၢအဝဲမုၢ်လၢ်ဝဲနီၤ. ကစၢ်ခရံာ်စံးဆၢတၢ်မၤလိာ်ခဲလၢာ်အကျါန့ၣ် သန့ၤထီၣ်အသးလၢတၢ်အဲၣ်တၢ်ကွံန့ၣ်လီၤ. ခီပညီန့ၣ် မ့ၢ်ဝဲတၢ်အဲၣ်တၢ်ကွံန့ၣ်အကါဒိၣ်န့ၣ်လီၤ. အဂ့ၢ်ဒ်အံၤ, ပှၤတဂၤဂ့ၤတဂၤဂ့ၤ အမူဒါလၢအကဘၣ်မၤဝဲတၢ်တမံၤဂ့ၤတမံၤဂ့ၤန့ၣ် တၢ်အဲၣ်ကစၢ်ယွၤန့ၣ် ဘၣ်အိၣ်လၢညါန့ၣ်လီၤ. တၢ်အဲၣ်ကစၢ်ယွၤဘၣ်အိၣ်လၢညါ တၢတမံၤ, ခံမံၤတမံၤန့ၣ် ဘၣ်ပိာ်ထွဲထီၣ်အခံလၢ တၢ်အဲၣ်ဘၣ်ပှၤကညီကဒဲကဒဲန့ၣ်လီၤ. နၤယၤပတၢ်အိၣ်မူန့ၣ် ပကတူၢ်လိာ်ခရံာ်အိၣ်ဖျဲၣ်တဘျီညါအံၤဒ်လဲၣ်. တၢတဘီ ပကတူၢ်လိာ်လၢတၢ်အဲၣ်တၢ်ကွံ, တၢ်အဲၣ်ကစၢ်လၢညါ, တၢတဘီ ခံမံၤတမံၤတၢ်ကပိာ်ထွဲထီၣ်ခံလၢ တၢ်အဲၣ်ကစၢ်ခရံာ်န့ၣ်လီၤ. အဝဲအံၤ ပကထံၣ်ဘၣ်ဝဲဒၣ်ပှၤတဲညီနုၢ်တၢ်တဲဖိ ပကနၢ်ဟူဘၣ်ထီဘိထီဘိနီၤ, မ့ၢ်ဝဲဒၣ်တၢ်ယိယိဖိဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်တၢ်အကဒုလီၤတံၢ်က့ၤပှၤလၢပတၢ်အိၣ်မူလၢ တၢ်တၤတၢ်ဒီးပတၢ်အိၣ်မူလၢတၢ်တူၢ်လိာ်သ့ၣ်တဖၣ်န့ၣ်လီၤ. ဒီးပှၤကအိၣ်ပှဲၤတမှံၤကလုာ်ကလုာ်လၢ ပဘၣ်တူၢ်လိာ်သ့ၣ်တဖၣ်နီၤ, ပဘၣ်တူၢ်လိာ်သ့ၣ်တဖၣ်န့ၣ်လီၤ. အခဲအံၤန့ၣ် တမှံၤလၢပတူၢ်လိာ်အီၤန့ၣ် ကဟဲဒ်လဲၣ်, ကဟဲပှဲၤဂၤလဲၣ်, ကဟဲ ပုံစံ ဒ်လဲၣ်, ကဟဲလၢတၢ်ဂ့ၢ်မနုၤလဲၣ်န့ၣ် ပမ့ၢ်သ့ၣ်ညါဆိန့ၣ် ပတၢ်တူၢ်လိာ်အံၤ ပတၢ်ပ ပာ်သူၣ်ပာ်သးဒီး ပတၢ်ကတဲာ်ကတီၤန့ၣ် ပဟ့ၣ်ဆိတၢ်ရဲၣ်တၢ်ကျဲၤအဃိသတးန့ၣ် တၢ်ခဲလၢာ်ကဘၣ်လီၤဘၣ်စး တဘျီတခီၣ်တမှံၤတပျီၤလၢပတဆၢတူၢ်လိာ်ဟဲတူၢ်အိၣ်ပှၤသ့, တမှံၤတပျီၤလၢပတမုၢ်လၢ် ဟဲတူၢ်အိၣ်ပှၤသ့တတုၤကလာ် တၢ်အံၤသ့ၣ်တဖၣ်တဖျါမဲာ်အတီၢ်ပူၤ တမှံၤသ့ၣ်တဖၣ်မ့ၢ်ဟဲန့ၣ် တၢ်ကမၤအသးခိၣ်ခိၣ်ခံခံဒီးတၢ်လီၤဖျဲးလီၤဟိ တၢ်လီၤတူာ်လီၤကာ်ကအိၣ်ဝဲသ့သ့န့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်သိးမုၢ်က ပတၢ်တူၢ်လိာ်ခရံာ်လၢတၢတဘီလၢတၢ်အဲၣ်ယွၤ ခံဘီတဘီလၢတၢ်ပိာ်ထွဲဒီးတၢ်အဲၣ်ဘၣ်ပှၤကညီကဒဲကဒဲမ့ၢ်အိၣ်န့ၣ် အဝဲအံၤကမ့ၢ်တၢ်လၢတၢ်ပှဲၤန့ၣ်လီၤ. အဝဲအံၤ မ့ၢ်ဝဲတၢ်မၤလိအဒိၣ်ကတၢၢ်အကျါ တၢ်သန့ၤထီၣ်အသးန့ၣ် တၢ်ပာ်ဖျါဝဲဒၣ်လၢတၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်လံာ်မးသဲအဆၢဒိၣ် 22 အဆၢဖိ 39 စ့ၢ်ကီးပာ်ဖျါဝဲဒၣ် ခံထံၣ်တထံၣ်န့ၣ် လီၤဂာ်ဒီး အဲၣ်ပှၤလၢနဃၢၤ, အဲၣ်ပှၤလၢနဃၢၤဒ်နအဲၣ်လီၤသးဒၣ်နဲအသိးန့ၣ်တက့ၢ်. တၢ်အၢၣ်လၢပှၤလၢပဃၢၤန့ၣ် ပတဲလၢထးခိၣ်ညီကဒၣ်လီၤ. ပမ့ၢ်မၤဘၣ် ပကတဲလၢပယီၤကျိာ် လက်တွေ့ ဘၣ်နီၤ, ပမ့ၢ်မၤကွၢ် practical န့ၣ် တမ့ၢ်တၢ်လၢအဘီၣ်ဘၣ်နီၤ, ပကမၤစၢၤကွၢ်န့ၣ် တဘျီန့ၣ် ပှၤအိၣ်သံအိၣ်ဂၤနီၤ, ပမၤတၢ်သးခုကစီၣ်အဃိသတးန့ၣ် ပအိၣ်ဘၣ်လၢတၢ်သးခုကစီၣ်ဆီၣ်ကရၢၢ်ပူၤ, ပအိၣ်ဘၣ်လၢတၢ်သးခုကစီၣ်အဟံၣ်ပူၤ, တဘၣ်ဆိကမိၣ်လၢ ကလုာ်ကဟဲကိးဂၤဒဲး, ဒီးပှၤဂ့ၤပှၤဝါကဟဲကိးဂၤဒဲးတဂ့ၤနီၤ, ဒ်ပမ့ၢ်ဒၣ်ဝဲဒၣ်တၢ်မၤ တၢ်ခ့တၢ်ပှၤတၢ်မၤအသိးသနာ်က့ တဘျီတခီၣ်န့ၣ် ပဝဲပခီၣ်န့ၣ်အိၣ်ခံခီန့ၣ် တဘျီတခီၣ်န့ၣ် ပယီၢ်ဘၣ်လၢမုၣ်ကီၤလံၢ်တခီ, ဒီးတဘျီတခီၣ်န့ၣ် ပယီၢ်ဘၣ်လၢကလုာ်တခီဒၣ်လဲာ်အိၣ်ဝဲဒၣ်လၢပဟံၣ်ပူၤဘၣ်နီၤ, ပှၤအိၣ်သံအိၣ်ဂၤသ့ၣ်တဖၣ် တမှံၤလၢပတဆၢတူၢ်လိာ်သ့ၣ်တဖၣ် လၢတၢ်တဘၣ်ဘျီးဘၣ်ဒါလၢတၢ်တူၢ်လိာ်သ့ၣ်တဖၣ် မ့ၢ်အိၣ်ဘၣ်လၢပသိးပကျါပဘၢၣ်ကဂီၤ ပမ့ၢ်နၢ်ဟူတၢ်ကစီၣ်ဒ်န့ၣ် ပတဆၢတူၢ်လိာ်ပှၤတမှံၤဒံးဘၣ်နီၤ, ပတဆၢထံၣ်ဘၣ် ပတဆၢမံမီၢ်စ့ၢ်ကီးလၢပကထံၣ်ဘၣ်ဒီးပကရ့ဘၣ်ဒီး ကမ့ၢ်ဘၣ်ဒ်အဝဲသ့ၣ်ကကဲဘၣ်ဒ် ပတၢ်အိၣ်မူပူၤပှၤတမှံၤလၢ ပဘၣ်ဒုးဘၣ်ဒွါဘၣ်န့ၣ် အဝဲမ့ၢ်ပတၢ်လီၤတူာ်လီၤကာ်ဘၣ်နီၤ, အဝဲပဘၣ်ပလီၢ်ပသးစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် လံာ်မးသဲအဆၢဒိၣ် 5 အဆၢဖိ 6 ပာ်ဖျါဝဲဒၣ်, ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ပတၢ်တူၢ်လိာ်ခရံာ် မ့ၢ်ဖျါလၢခိၣ် လၢအကံၣ် လၢအအိၣ်လဲပူၤမ့ၢ်တပာ်န့ၣ် အဝဲအံၤန့ၣ် တမ့ၢ်ဝဲဒၣ် တၢ်တူၢ်လိာ်ခရံာ်နီၢ်နီၢ်ဘၣ်န့ၣ်လီၤ. အဃိသတးန့ၣ် တၢ်တူၢ်လိာ်ခရံာ်နီၢ်နီၢ်န့ၣ် ပာ်ထွဲထီၣ်အခံ ဘၣ်ဖိးမံလိာ်အသးဒီး ပတၢ်အိၣ်မူဒီးလံာ်စီဆှံတၢ်ဘၣ်ထွဲန့ၣ်လီၤ. ဘၣ်အဲၣ်ကစၢ်ယွၤလၢသူၣ်ကံၢ်သးလဲ, ဘၣ်အဲၣ်ပှၤကညီကဒဲကဒဲစ့ၢ်ကီးန့ၣ် အဝဲအံၤမ့ၢ်ဝဲဒၣ် တၢ်တူၢ်လိာ်ခရံာ်လၢတၢ်ဘၣ်ယွၤအသး, ဒီးခရံာ်မူဒီးမၤတ့ၢ်ဝဲဒၣ်သပှၢ်တၢၢ်, ဒီးပကမူ ဒီးပကဟံးန့ၢ်တၢ်မၤလိလၢခရံာ်အအိၣ်စ့ၢ်ကီးန့ၣ်တက့ၢ်. ဒီးပကထံၣ်ဘၣ်တၢ်တူၢ်လိာ်ဘၣ်နီၤ, တၢ်တူၢ်လိာ်တဘျီညါ တၢ်အဲၣ်ပှၤလၢပဃၢၤန့ၣ် အကါဒိၣ်ထဲလဲၣ်န့ၣ်နီၤ, ပမ့ၢ်ကွၢ်ဝဲဒၣ် ပိာ်မုၣ်နီၢ်ရၤဃး အဝဲတၢ်အိၣ်မူတူၢ်လိာ်ဘၣ်ဝဲဒၣ်ပှၤကွၢ်ဆူၣ်ပှၤဃိးတၢ် အဝဲသ့ၣ်အုၣ်က့ၤန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ တဘျီဟီထူၣ်ဖျဲးဃုာ်ဒီးအပှၤဟံၣ်ဖိသ့ၣ်တဖၣ် လၢအဝဲအတၢ်တူၢ်လိာ်နီၤ, တၢ်တူၢ်လိာ်န့ၣ်အံၤ အဝဲပာ်ပနီၣ်ဝဲဒၣ်လၢအတၢ်ထူၣ်ဖျဲး, တၢ်ထူၣ်ဖျဲးန့ၣ် မ့ၢ်ဝဲဒၣ်အဝဲအတၢ်တူၢ်လိာ်စ့ၢ်ကီးန့ၣ်လီၤ. အဃိသတးန့ၣ် ပတၢ်တူၢ်လိာ်တဘျီညါအံၤစ့ၢ်ကီး ပှၤလၢပဃၢၤန့ၣ် မ့ၢ်တၢ်အကါဒိၣ်လၢပကထူၣ်ဖျဲးကွံာ်လၢတၢ်ဒဲးဘးစ့ၢ်ကီးန့ၣ်လီၤ. နီၢ်ရၤဃးအဝဲတၢ်တူၢ်လိာ်ဝဲဒၣ်ပှၤကွၢ်ဃုာ်ပှၤစိာ်သးသ့ၣ်တဖၣ် ဒီးအုၣ်န့ၢ်ဝဲဒၣ်က့ၤတၢ်အုၣ်က့ၤခီၣ်က့ၤ ဃုာ်ဒီးအဟံၣ်ဖိဃီဖိကိးဒံနီၢ်ဂၤဒဲး ထူၣ်ဖျဲးကွံာ်ဘၣ်လၢ ပှၤတစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တၢ်စံၣ်ညီၣ်အကျါန့ၣ် အဝဲသ့ၣ်ထူၣ်ဖျဲးကွံာ်ဝဲဒၣ်န့ၣ် မ့ၢ်ဝဲတၢ်မၤလိလၢပဂီၢ်စ့ၢ်ကီးန့ၣ်လီၤ. ဒီးတၢ်တူၢ်လိာ်တၢ်အဲၣ်ပှၤလၢပဃၢၤဒီးတၢ်တူၢ်လိာ်တၢ်တမှံၤသ့ၣ်တဖၣ်န့ၣ် တဘျီတခီၣ်န့ၣ် ပှၤတမှံၤ အါဒံအါဂၤဘၣ်နီၤ ခဲအံၤန့ၣ် လၢပဘၢၣ်ကဝီၤအပူၤမ့ၢ်ဂ့ၤ, လၢပဟံၣ်ဒူၣ်ဃီထၢပူၤမ့ၢ်ဂ့ၤ, ပဒီပုၢ်ဝဲၢ်တနီၤ တဘၣ်တဲလၢပှၤအံၤတဃၣ်ဖိတမ့ၢ်ဘၣ်နီၤ, ပဒီပုၢ်ဝဲၢ်သးဘိသ့ၣ်တဖၣ် လၢအိၣ်ကဒုဘၣ်လၢပပူၤ လၢတၢ်ဃ့ၢ်မှံဟးဖျိးလၢသုးမုၢ်သံၣ်ဘိအတၢ်အဲၣ်န့ၣ် မၤပ့ၤဘၣ်သုးလီၢ်သုးကျဲသ့ၣ်တဖၣ်အိၣ်အါဒံအါဂၤနီၤ, ပတူၢ်လိာ်ဘၣ်လၢပဘၢၣ်ကဝီၤပကီၢ်တီတဘ့ၣ်န့ၣ်အိၣ်လံ 4 လါ 4 လါဘျဲၣ်လံဘၣ်နီၤ, ကအိၣ်ဝဲဒၣ်အဂၤ 2400 ဃၣ်ဃၣ်, ဒီးတၢ်မၤစၢၤသ့ၣ်တဖၣ် တၢ်သူၣ်အိၣ်သးအိၣ်သ့ၣ်တဖၣ်, တၢ်ယူာ်ဃီၣ်ဆူတၢ်ဘၣ်ဘျုးသ့ၣ်တဖၣ်, တၢ်ဆၢဂ့ၤထုကဖၣ်သ့ၣ်တဖၣ်, ဒီးပှၤတဂၤဘၣ်တဂၤ အတၢ်နီၤ အတၢ်မၤသကိးတၢ်သ့ၣ်တဖၣ်န့ၣ် လီၤဘီလီၤမုၢ်ဘၣ်နီၤ, လၢသးတဖျၢၣ်ဃီ သးတမံၤဃီအပူၤန့ၣ် တၢ်အၢၣ်ဘၣ်ပခိၣ်ပဃၢၤန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ် အဝဲအံၤမ့ၢ်ဝဲဒၣ်ယွၤအတၢ်ဆိၣ်ဂ့ၤဒီးယွၤအတၢ်မၤလီၤလးလၢပတၢ်အိၣ်မူပူၤလၢ ပကထံၣ်ဘၣ်နီၤ, ပကထံၣ်ဘၣ်ပှဲၤမဲာ်ပှဲၤနါန့ၣ်လီၤ. လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်ဒုး ကမ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်လၢအဒုးအခါအဆံးဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် ကစံးဘျုးစံးထီၣ်ပတြၢၤကစၢ်ယွၤလၢ အဝဲသ့ၣ်အတၢ်ကပီၤ ကကပီၤထီၣ်လၢပှၤကညီအမဲာ်ညါ, ဒီးပှၤကထံၣ်သ့ၣ်ညါဒီးကစံးဘျုးစံးထီၣ်ပတြၢၤ ပၢ်ကစၢ်အိၣ်လၢမူခိၣ်စ့ၢ်ကီးန့ၣ် အဝဲသ့ၣ်ကဘၣ်ကပီၤထီၣ်လၢဖဲအဝဲသ့ၣ်အိၣ်အလီၢ်န့ၣ်လီၤ. တမ့ၢ်လၢအိၣ်လၢအဟံၣ်အဃီ အလီၢ်အကျဲ အဒူသဝီအတၢ်အိၣ်ဖှိၣ်မး အဝဲသ့ၣ်ကဘၣ်ကပီၤဘၣ်. မ့ၢ်အိၣ်လၢ ဆိးလၢတပူၤလၢ်လၢ်ဘၣ်ဆၣ်သနာ်က့န့ၣ် ဒ်မးသဲအဆၢဒိၣ် 5 အဆၢဖိ 6 ပာ်ဖျါဝဲဒၣ်အသိးန့ၣ် အဝဲသ့ၣ်အတၢ်ကပီၤန့ၣ် ကဒုးကပီၤထီၣ်ဝဲဒၣ်, ဒီးပှၤကထံၣ်သ့ၣ်ညါ ဒီးယွၤအမံၤကဘၣ်တၢ်မၤလၤကပီၤ ဒီးတၢ်စံးထီၣ်ပတြၢၤစ့ၢ်ကီးန့ၣ် ပဒီပုၢ်ဝဲၢ်သ့ၣ်တဖၣ်အတၢ်အိၣ်မူန့ၣ် ကအုၣ်အသးနီၤ, ကအုၣ်အသးန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်အဲၣ်ပှၤလၢပဃၢၤသ့ၣ်တဖၣ်န့ၣ် တနီၤန့ၣ် ကလီၤဘှံးလီၤဘှါဘၣ်နီၤ, ပတၢ်အိၣ်မူတၢ်မၤသးန့ၣ် ပမၤတၢ်ဂ့ၤန့ၣ် တဘျီဃီ ပလီၤဘှံးလီၤဘှါသ့ဘၣ်ဆၣ်သနာ်က့န့ၣ် ပဒီပုၢ်ဝဲၢ်လၢကီၢ်ချၢ, ပဒီပုၢ်ဝဲၢ်လၢကီၢ်ဆၢ, ပဒီပုၢ်ဝဲၢ်လၢကီၢ်ပူၤသ့ၣ်တဖၣ်န့ၣ် တလီၤဘှံးလီၤဘှါဘၣ်. ယကွၢ်မး ယသးမုာ်ပသ့ၣ်နီၤ, ယအါယၢ်ပသ့ၣ်နီၤ, တံၤသူၣ်တံၤသးဘၣ်ပှၤ ကျိၣ်စ့ဝၣ်နုာ်အါအါဂီၢ်ဂီၢ်တအိၣ်ဘၣ်, တၢ်ဖံးတၢ်မၤတလဲၤသးအဂ့ၢ်အဝီဘၣ်, တၢ်ကွၢ်ဆၢၣ်မဲာ်အံၤ ဟံၣ်တဒူၣ်ဃီတထၢန့ၣ် တဂၤတမံၤတဂၤတမံၤလီၤ. ဟီၣ်ခိၣ်ဒီဖျၢၣ်နီၤ, တမ့ၢ်ထဲလၢတၢ်ကွၢ်ဆၢၣ်မဲာ်လၢ ဟီၣ်ခိၣ်ဒီဖျၢၣ်တၢ်ကွၢ်ဆၢၣ်မဲာ်န့ၣ်လီၤ. တၢ်ပှ့ၤတၢ်ကလံၤထီၣ် တၢ်ကအုကစွါ တၢ်ဘၣ်မူတၢ်ဘၣ်မၤ တၢ်သူၣ်သ့ၣ်ဖးသးသ့ၣ်ဖး တၢ်သူၣ်သဘှံးသးသဘှံးနီၤ, ဟီၣ်ခိၣ်အတၢ်ခံး တၢ်ကူၣ်အၢကၠီၣ်သီ တၢ်တကြၢးတနာ် တၢ်တဘၣ်ဘျီးဘၣ်ဒါ တၢ်ဖျါဃံလၤလၢယွၤဒီးပှၤကညီမဲာ်ညါသ့ၣ်တဖၣ်အိၣ်ဝဲဘၣ်ဆၣ်သနာ်က့န့ၣ် ပဒီပုၢ်ဝဲၢ်သ့ၣ်တဖၣ်လၢ အိၣ်လၢယွၤအဂၢၢ်အပူၤ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤထူးထူးတီၤသ့ၣ်တဖၣ် အဝဲသ့ၣ်အဲၣ်ပှၤလၢပဃၢၤ, အဲၣ်ပှၤလၢပဃၢၤ ကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤန့ၣ် တလီၤဘှံးလီၤဘှါဘၣ်. အဃိသတးဒီး အဝဲသ့ၣ်အတၢ်တူၢ်လိာ်ခရံာ်စ့ၢ်ကီးန့ၣ် ကမ့ၢ်ဝဲဒၣ်တၢ်ဘၣ်ယွၤအသး, ဒီးကမ့ၢ်တၢ်နၢမူအသဝံ တုၤထီၣ်ဘၣ်ဆူစးသးဘိဂီၢ်ထံးမဲာ်ညါအိၣ်, ဒီးစးသးဘိကအိးထီၣ်က့ၤမူခိၣ်တၢ်ထူၣ်ဖျိတၢ်ဆိၣ်ဂ့ၤကျဲ ကလုၢ်လီၤဂာ်လီၤဘၣ်က့ၤလၢ အဝဲသ့ၣ်အတၢ်အဲၣ်ပခိၣ်ပဃၢၤန့ၣ် မ့ၢ်တၢ်ဆၢဂ့ၤလၢယ့ၣ်ၡူးခရံာ်အမံၤစ့ၢ်ကီးန့ၣ်လီၤ. ဒီးလၢပတၢ်အိၣ်မူပကတူၢ်လိာ်သကိးခရံာ်အိၣ်ဖျဲၣ်ဒ်လဲၣ်, ပကကွၢ်လိသကိးတၢ်မၤလိ တဒိၣ်မုၢ်မုၢ်နီၤ, ယိယိဖိဘၣ်ဆၣ်သနာ်က့ တဒိၣ်မုၢ်လၢပှၤကွၢ်သိသ့ၣ်တဖၣ်အိၣ်, ပှၤကွၢ်သိသ့ၣ်တဖၣ်နီၤ, ဖဲလၢမုၢ်နၤတၢ်ဂိၤကတီၢ်ကွၢ်သိအဖၢမုၢ်နီၤ, ကလူးသ့ၣ်တဖၣ်ဟဲစံးဘၣ်အီၤ ကလူးသ့ၣ်တဖၣ်ဟဲစံးဘၣ်အီၤ, အဝဲသ့ၣ်နၢ်ဟူတၢ်ကစီၣ်တဘျီဃီန့ၣ် သူၣ်ခုသးခု, သူၣ်ခုသးခုဒီးအဝဲသ့ၣ်လဲၤတၢ်ဝဲနီၤ, တူၢ်လိာ်ခရံာ်အိၣ်ဖျဲၣ်လၢတၢ်သးခုန့ၣ်လီၤ. တၢ်သးခုအံၤလိၣ်ဘၣ်ဝဲနီၢ်နီၢ်လၢနၤဒီးယၤပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲတၢ်သးခုအံၤကအိၣ်အဂီၢ်န့ၣ် ပဘၣ်သ့ၣ်ညါပတၢ်သးခုအဂံၢ်ထံးန့ၣ်ဟဲလၢဖဲလဲၣ်, ပတၢ်သးခုအထူအယိာ်န့ၣ်အိၣ်လၢဖဲလဲၣ်န့ၣ်လီၤ. ကစၢ်ယွၤအဲၣ်ပှၤန့ၣ်မ့ၢ်ဒၣ်တၢ်သးခုဖးဒိၣ်ဖးဒိၣ်လၢပဂီၢ်စ့ၢ်ကီးန့ၣ်လီၤ. အဲၣ်ပှၤန့ၣ် ဖျါဝဲဒၣ်ဖဲလံာ်စီဆှံတၢ်မ့ၢ်တၢ်တီ လံာ်ယိၤဟၣ်အဆၢဒိၣ် 3 အဆၢဖိ 16 စ့ၢ်ကီးန့ၣ်လီၤ. ဟ့ၣ်လီၤပှၤလၢယ့ၣ်ၡူးခရံာ်ဖိခွါ ဟဲလီၤအုၣ်က့ၤခီၣ်က့ၤပှၤ အိၣ်ဖျဲၣ်ထီၣ်ဝဲဒၣ်လၢလီၢ်အဖုၣ်, လီၢ်အဖုၣ်အဝဲအံၤပာ်ဖျါဝဲဒၣ်တၢ်ဆီၣ်လီၤသး, တၢ်ဆီၣ်လီၤသးအပနီၣ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲ အတၢ်ဟဲလီၤအိၣ်ဖျဲၣ်ထီၣ်လၢတၢ်ဆီၣ်လီၤသးလၢလီၢ်အဖုၣ်အံၤ ပကတူၢ်လိာ်လၢတၢ်သးခု, ဒ်လူၤကၣ်အဆၢဒိၣ် 2 အဆၢဖိ 10 ပာ်ဖျါဝဲဒၣ်, ကလူးစံးဘၣ်ဝဲဒၣ်ပှၤကွၢ်သိသ့ၣ်တဖၣ်အသိးန့ၣ်, လၢတၢ်သးခုဖးဒိၣ်အကစီၣ်န့ၣ် အဝဲသ့ၣ်နၢ်ဟူတဘျီဃီ, လၢမုၢ်နၤခါန့ၣ် ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဲလီၤအသးဝဲနီၤ, ပနၢ်ဟူဘၣ်တၢ်သးခုကစီၣ်ဝဲအံၤလံ. မ်ပကလဲၤသကိး, မ်ပကလဲၤသကိးပၢၢ်လၢ ဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤ လၢကစၢ်ဒုးသ့ၣ်ညါပှၤတက့ၢ်. ခီပညီန့ၣ် အဝဲသ့ၣ်အိၣ်ယံၤစီၤဆူၣ်ယံၤဒီးတၢ်သးခုကစီၣ်ဖးဒိၣ်လၢအနၢ်ဟူဝဲအံၤ တၢ်မ့ၢ်တၢ်တီတခါအံၤန့ၣ် အဝဲသ့ၣ်တသးသးမံလၢတၢ်နၢ်ဟူတဘျီဃီဘၣ်. သးအိၣ်ဆၢတူၢ်လိာ်လၢတၢ်သးခုဖးဒိၣ်အပူၤန့ၣ် ဆၢထံၣ်ဘၣ်ဝဲဒၣ်ပှဲၤမှဲၤပှဲၤနါဒီးကလဲၤဝဲဒၣ်န့ၣ်လီၤ. တၢ်ကိၢ်ဂ့ၤ တၢ်ခုၣ်ဂ့ၤ တၢ်စူၢ်ဂ့ၤန့ၣ် တပာ်ဝဲလၢတၢ်ဂ့ၢ်အကါဘၣ်. ပာ်ဝဲဒၣ်လၢ တၢ်သးခုဖးဒိၣ်အံၤ ကတူၢ်ဝဲ ကန့ၢ်ဝဲ ကထံၣ်ဘၣ်ဝဲန့ၣ် အဝဲသ့ၣ်ပာ်ဝဲဒၣ်တၢ်ပနီၣ်အကါဒိၣ်စ့ၢ်ကီး အဝဲသ့ၣ်လဲၤဝဲဒၣ်သပှၢ်တၢၢ်န့ၣ်လီၤ. ပှၤတၢ်ကွၢ်သိဖိသ့ၣ်တဖၣ်အတၢ်အိၣ်မူ ပှၤပတီၢ်မုၢ် အပတီၢ်အဖုၣ်ကတၢၢ် ဘၣ်ဆၣ်သနာ်က့န့ၣ် အတၢ်ပာ်သူၣ်ပာ်သးအတၢ်ကူၣ်ဘၣ်ကူၣ်သ့တအိၣ်အါအါဘၣ်ဆၣ်သနာ်က့န့ၣ် အပတီၢ်န့ၣ်ထီဝဲဒၣ်န့ၣ်လီၤ. လၢတၢ်သးခုဖးဒိၣ်အပူၤလၢတၢ်တူၢ်လိာ်ခရံာ်န့ၣ် အပတီၢ်န့ၣ်ထီဝဲဒၣ်န့ၣ်လီၤ. ပှၤကွၢ်သိတဖၣ် ဒီးလဲၤဝဲဒၣ် ဒီးအဝဲသ့ၣ်အတၢ်အိၣ်မူစ့ၢ်ကီး ပှၤယိယိဖိဘၣ်ဆၣ်သနာ်က့ ပှၤပတီၢ်မုၢ်သနာ်က့ အဝဲသ့ၣ်အတၢ်အိၣ်မူန့ၣ် အိၣ်မူဝဲဒၣ် လၢတၢ်သးဘၣ်ဘၣ်ဒီးတၢ်သးဘျၢအဖီခိၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်ကလူးစံးဘၣ်အီၤအသိး အဝဲသ့ၣ်လဲၤဝဲန့ၣ်လီၤ. လူၤကၣ်အဆၢဒိၣ် 2 အဆၢဖိ 17 ပာ်ဖျါဝဲဒၣ်ဒ်အံၤ, အဝဲသ့ၣ်ထံၣ်ဘၣ်ဖိသၣ်ယ့ၣ်ၡူး, ဒီးဘူၣ်ထီၣ်ဘါထီၣ်ဝဲ, ဒီးဟဲက့ၤဝဲဒီး ဘိးဘၣ်သ့ၣ်ညါဝဲသကုၤဆးဒးလီၤ. အပတီၢ်ဖုၣ် တၢ်ကူၣ်ဘၣ်ကူၣ်သ့တလၢပှဲၤဘၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒီး တၢ်လၢအထီၣ်ဘးဘၣ်နီၤ, အထီၣ်ဘး အိၣ်လၢတၢ်ထီၣ်ဘးလၢတၢ်အဲၣ်ယွၤပျံၤယွၤတူၢ်လိာ်တၢ်သးခုကစီၣ် လၢသူၣ်လၢသးလၢတၢ်အိၣ်လၢအလဲပူၤနီၢ်နီၢ်အဃိသတးန့ၣ် မ့ၢ်အိၣ်ယံာ်ဝဲထဲလဲၣ် တၢ်ဂ့ၢ်ကီမ့ၢ်အိၣ်ထဲလဲၣ်န့ၣ် လဲၤတူၢ်ဝဲဒၣ်ဘၣ်နီၤ, လဲၤတူၢ်ဝဲဒၣ် ဒီးထံၣ်ဘၣ်ဝဲပှဲၤမုၢ်ပှဲၤနၤ ဘူၣ်ထီၣ်ဘါထီၣ်ဝဲပှဲၤမုၢ်ပှဲၤနၤ ဒီးဟဲက့ၤဝဲ လၢပှဲၤဒီးတၢ်သးခုဖးဒိၣ် ဒီးတအိၣ်ဘှံးကလာ်ဘၣ် တကးတံာ်ထးခိၣ်ဘၣ် တၢ်သးခုကစီၣ်လၢအထံၣ်ဝဲအနၢ်ဟူဝဲန့ၣ် အဝဲဘိးဘၣ်သ့ၣ်ညါက့ၤဝဲဒၣ်လၢ သကုၤဆးဒး ခီပညီန့ၣ် လီၢ်ကဝီၤလၢအအိၣ်ဝဲတပူၤလၢ်လၢ် အလဲၤက့ၤဖံးမၤဝဲတပူၤလၢ်လၢ်န့ၣ် တၢ်သးခုကစီၣ်န့ၣ် ဟူဝဲဒၣ်န့ၣ် ပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးလူၤကၣ်အဆၢဒိၣ် 2 အဆၢဖိ 25 န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်နီၤ. ဒီးကွၢ်ကွၢ်, ပှၤကိးအမံၤလၢ စူမ့ၣ်အိၣ်တဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ်မ့ၢ်ပှၤအတီအလိၤ, ဒီးယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. တၢ်တူၢ်လိာ်ကစၢ်ယွၤလၢ ခရံာ်အိၣ်ဖျဲၣ်တဘျီညါအံၤ ခရံာ်လၢအအုၣ်က့ၤခီၣ်က့ၤပှၤ လၢကစၢ်ဟ့ၣ်န့ၢ်သါပှၤလၢတၢ်ထူၣ်ဖျဲးအကျဲန့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဘၣ်တူၢ်လိာ်ဒ်လဲၣ်န့ၣ် လံာ်စီဆှံစ့ၢ်ကီးတတီၤအံၤပာ်ဖျါဒီး ပှၤစူမ့ၣ် စီၤစူမ့ၣ်အိၣ်ဝဲဒၣ်တဂၤ ပှၤဂ့ၤပှၤဝါပှၤတီပှၤလိၤ ဒီးကွၢ်လၢ်ဝဲဒၣ်အံၣ်စရ့လး လၢအတၢ်မၤမုာ်က့ၤအကျဲ, ဒီးအဝဲမ့ၢ်ပှၤတီပှၤလိၤ ပှၤအဲၣ်ယွၤပျံၤယွၤ ယူးယီၣ်ယွၤ, မ့ၢ်ကပှၤ ပတီၢ်မုၢ်ယိယိဖိပှၤကွၢ်သိသ့ၣ်တဖၣ်ဒီး အဝဲသ့ၣ်လၢတၢ်သးခု ဒီးထံၣ်ဘၣ်ဝဲဒၣ်ကစၢ်ယွၤ လၢအပတီၢ် တၢ်အိၣ်မူအပတီၢ်ထီဘၣ်နီၤ, လၢနီၢ်ခိအပတီၢ်မံဖုးဘၣ်ဆၣ်သနာ်က့ လၢနီၢ်သးန့ၣ် အပတီၢ်ထီပူၤန့ၣ်ထံၣ်ဘၣ်ကစၢ်ယွၤ, ဒီးစီၤစူမ့ၣ်အတၢ်အိၣ်မူစ့ၢ်ကီးန့ၣ် အဝဲမ့ၢ်ပှၤဂ့ၤပှၤဝါတဂၤ ဒီးသးစီဆှံအိၣ်လၢအပူၤန့ၣ်လီၤ. ဒီးပကတူၢ်လိာ်ခရံာ်အိၣ်ဖျဲၣ်န့ၣ် အဝဲတၢ်ပာ်ပနီၣ်လၢ ပမ့မ့ၢ်ပှၤဒ်လဲၣ်ဒ်လဲၣ် ပှၤကီပှၤခဲဒ်လဲၣ်ဒ်လဲၣ် ဟီၣ်ခိၣ်ဖိအိၣ်ဒီးအဃံးအမူး ဟီၣ်ခိၣ်ဖိအိၣ်ဒီးအတၢ်သံၣ်သူမီၢ်ကျၢ် ဟီၣ်ခိၣ်ဖိအိၣ်ဒီးအတၢ်တလီတပှဲၤဘၣ်ဆၣ်သနာ်က့ ယွၤအဲၣ်ပှၤလီၤ. ယွၤအစုတဖုအနၢ်တဃၢနီတဘျီဘၣ်. ပပတီၢ်အိၣ်ထဲလဲၣ်ထဲလဲၣ်န့ၣ် အတွၢ်တအိၣ်ဘၣ် အကါတဒိၣ်ဘၣ်. အတွၢ်အိၣ်လၢပသးအကံၢ်အလဲ အိၣ်လၢအထူးအစီလၢတၢ်အလဲပူၤသ့ၣ်တဖၣ်န့ၣ် အပတီၢ်ဘၣ်ထီဘၣ်နီၤ အပတီၢ်ဘၣ်ထီန့ၣ်လီၤ. အဃိသတးန့ၣ် ပမ့ၢ်အိၣ်ဒီးတၢ်ပတီၢ်ထီလၢအတၢ်အိၣ်အလဲပူၤန့ၣ် ပသးမံကဆှီဒီးသးစီဆှံကအိၣ်လၢပပူၤန့ၣ် ပကထံၣ်ဘၣ်ကစၢ်ခရံာ် ဒီးပကက့ၤတဲက့ၤတၢ်သးခုကစီၣ်လၢပထံၣ်ဘၣ် ပတုၤဘၣ် ပလဲၤပပလၢၢ်ဘၣ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်ဝဲတၢ်မူကျဲလၢပှၤဂၤအဂီၢ်ဒီး ပကဒွဲၣ်ကပီၤက့ၤပှၤဂၤအမဲာ်အူဒၢစ့ၢ်ကီးန့ၣ်လီၤ. တကးဒံးဘၣ်နီၤ, အဝဲအံၤ ပိာ်မုၣ်တဂၤလၢအတၢ်အိၣ်မူလၢယဘၣ်သူၣ်ဘၣ်သးထီဘိထီဘိ ယမ့ၢ်ဟးဟ့ၣ်ဘၣ်ပိာ်မုၣ်ပိာ်မၢၤအလုၢ်အပှ့ၤတၢ်သိၣ်လိသ့ၣ်တဖၣ်ဘၣ်ဃးဒီးပိာ်မုၣ်ပိာ်မၢၤအဂ့ၢ်န့ၣ် ယဟ့ၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ. ဖျါဖဲလူၤကၣ်အဆၢဒိၣ် 2 အဆၢဖိ 36 စ့ၢ်ကီးန့ၣ်လီၤ. ဝံမုၣ်နီၢ်အၤနၤ, အဝဲမုၣ်ကနီၤသီ, မုၣ်ကနီၤသီဝံၤဒီးအဝဲထီၣ်ပှၢ်, ထီၣ်ပှၢ်အိၣ်ဒီး 7 နံၣ်လီၤ. 7 နံၣ်ဝံၤဒီးအဝၤသံဝဲနီၤ, ဘၣ်အိၣ်မုာ်ကမဲ, ဘၣ်အိၣ်မုာ်ကမဲန့ၣ် အဝဲ အသးတအိၣ်ဒီးတၢ်သူၣ်ကိၢ်သးဂီၤ တၢ်သူၣ်ကၢ်သးလီၤ တၢ်ဘၣ်မိၣ်တၢ်ဘၣ်မး, အဝဲကွၢ်ဆၢၣ်မဲာ်အံၤ တကဲထီၣ်တၢ်ခံးလၢအဝဲအဂီၢ်ဘၣ်, အဝဲတကဲထီၣ်တၢ်ဝံဃၢလၢအဝဲအဂီၢ်ဘၣ်, တကဲထီၣ်တၢ်သးပဲာ်ပၢ်လၢအဝဲအဂီၢ်ဘၣ်. မ့ၢ်တခီ အဝဲသန့ၤသးလၢယွၤ လဲၤတၢ်ဒီးကစၢ်ယွၤ, ဒီးပကထံၣ်ဘၣ်ဝဲဒၣ် အဝဲမ့ၢ်မုၣ်ကမဲတဂၤလၢ ဒုၣ်တၢ်အီၣ်ဘါထုကဖၣ်တၢ်ထီဘိ, ဒီးမၤယွၤအတၢ် တကးဒံးဘၣ် အဝဲမၤဝဲဒၣ်ဒ်လဲၣ်နီၤ, မၤဝဲဒၣ်လီၤဘီလီၤမုၢ်လၢယဘၣ်သူၣ်ဘၣ်သးခါန့ၣ် မုၢ်ဆါဆဲးလၢမုၢ်နၤ, မုၢ်ဆါဆဲးလၢမုၢ်နၤဒီး တဟးဖးဒီးယွၤတၢ်လုၢ်ဟံၣ်ဘၣ်. နၤယၤ ပှၤအုၣ်က့ၤခီၣ်က့ၤ ပဒိးန့ၢ်ဘၣ်လံ, ပမ့ၢ်လံပှၤအုၣ်က့ၤခီၣ်က့ၤတၢ်ဖိဒီးပှၤတၢ်ထူၣ်ဖျဲး, ဒီးပှၤသ့စီကွံာ်ပှၤလၢတၢ်ဒဲးဘးလၢပှၤ ဟ့ၣ်ပှၤတၢ်အုၣ်က့ၤခီၣ်က့ၤတဘျီညါအံၤန့ၣ် ပထူၣ်ဖျဲးကွံာ်ထဲလဲၣ်လံလဲၣ်, ပမၤယွၤအတၢ်ထဲလဲၣ်လံလဲၣ်, ပတၢ်တူၢ်လိာ်ခရံာ်တဘျီညါအံၤလၢ ပတၢ်အိၣ်မူပူၤလၢခရံာ်အိၣ်ဖျဲၣ်အလါတလါညါအံၤ ပကတူၢ်လိာ်ဒ်လဲၣ်န့ၣ် ပကကွၢ်လိသကိးဝံမုၣ်နီၢ်အၤနၤစ့ၢ်ကီးန့ၣ်တက့ၢ်. ဒီးအဝဲမၤဝဲဒၣ်ယွၤအတၢ်မၤမုၢ်ဆါဆဲးလၢမုၢ်နၤ, တအိၣ်ဟးဖးဒီးယွၤတၢ်လုၢ်ဟံၣ် တုၤလီၤလၢအသးအိၣ် 84 နံၣ်တီတီန့ၣ်လီၤ. မ့မ့ၢ်နၤယၤဒုး ပမ့ၢ်အိၣ်တဆူၣ်မ့ၢ်ဂ့ၤ ပသးအနံၣ်လါဖိမ့ၢ်အိၣ် 50, 60, 70 န့ၣ် ပကအုကစွါ လဲၤတကဲလၢၤဘၣ် က့ၤတတုၤလၢၤဘၣ်, ဒီးစုတထံၣ်ခီၣ်တဃၢလၢၤဘၣ် စုခၢခိၣ်ဃၢလံဧါန့ၣ် အဝဲအံၤ ပကကအုကစွါလၢပဟီၣ်ခိၣ်တၢ်ထူဃၢသ့ၣ်တဖၣ် နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ဝံမုၣ်မ့ၢ်ပိာ်မုၣ်ပိာ်မၢၤ ပိာ်မုၣ်ကမဲတဂၤဘၣ်ဆၣ်သနာ်က့ တတ့ၢ်စၢ်လီၤအဂံၢ်ဘါဘၣ်. တၢ်အဲၣ်ယွၤပျံၤယွၤအပူၤ အတၢ်တူၢ်လိာ်ခရံာ်တဘျီညါအံၤ မ့ၢ်ဝဲဒၣ်တၢ်အကဒုလီၤတံၢ် ဒီးမၤကစၢ်ယွၤအတၢ်မၤမုၢ်ဆါဆဲးလၢမုၢ်နၤလီၤ. တၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်န့ၣ် အဝဲပာ်ပနီၣ်ဝဲဒၣ်အတၢ်အိၣ်မူ အတၢ်မ့ၢ်တၢ်န့ၣ်လီၤ. အဃိသတးဒီး အဝဲမ့ၢ်ဝဲဒၣ် ပတၢ်အိၣ်မူတၢ်သါန့ၣ် တၢ်ဒုၣ်တၢ်အတၢ်ဘါထုကဖၣ်စ့ၢ်ကီး ကပိာ်ထွဲထီၣ်အခံ လၢပကဟံးန့ၢ်တၢ်ဂံၢ်တၢ်ဘါလၢ တၢ်တူၢ်လိာ်ခရံာ်တဘျီညါအံၤ လၢတၢ်ဘၣ်ယွၤအသးအကျဲ တၢ်အုၣ်က့ၤခီၣ်က့ၤတၢ်မူထူယိာ်န့ၣ် ကမ့ၢ်ဝဲဒၣ်လီၤတံၢ်လၢပဂီၢ်န့ၣ် ဝံမုၢ်နီၢ်အၤနၤစ့ၢ်ကီးန့ၣ် အဝဲတူၢ်လိာ်ဝဲဒၣ်ခရံာ်လၢသူၣ်ဒီဖျၢၣ်သးဒီဖျၢၣ် ဒီးမၤယွၤကစၢ်တၢ်မၤ မုၢ်ဆါဆၢလၢမုၢ်နၤ မ့မ့ၢ်စီၤမ့ၣ်အူစ့ၢ်ကီးန့ၣ် အဝဲအသးကဆှီပာ်အသးဘျၢဘျၢ ဒီးမ့ၢ်ပှၤဂ့ၤတဂၤ ဒီးတူၢ်လိာ်ခရံာ်လၢအသူၣ်ဒီဖျၢၣ်သးဒီဖျၢၣ် ကွၢ်လၢ်ဝဲဒၣ် အံၣ်စရ့လးအကျဲ အံၣ်စရ့လးအကစၢ်လၢကမၤမုာ်အကျဲ ဝဲကွၢ်လၢ်ဝဲထီဘိ တုၤလီၤလၢနကွၢ်လၢ်ပှၤအကျဲလံန့ၣ် နကအိၣ်ကတဲာ်ကတီၤနသးနီၤ, နတအိၣ်မံဆူမံခ့ဘၣ်, နတအိၣ်လီၤစူၢ်လီၤဘျၢၣ်ဘၣ်. ပကတဲဒ်လဲၣ် နိုးကြားတယ်, တက်ကြွတယ်, လန်းဆန်းတယ်, အမြဲတမ်း ပကတဲလၢ alert ဖြစ်တယ်ပေါ့နော်. အဝဲအိၣ်ကတဲာ်ကတီၤသးထီဘိ, တၢ်လၢနကွၢ်လၢ်ပှၤအကျဲန့ၣ် ပှၤကဟဲဖဲလဲၣ်, ပှၤကဟဲဒ်လဲၣ်, ပှၤကဟဲ ပုံစံ အမျိုးမျိုး အကလုာ်ကလုာ် လၢပတထံၣ်သ့ၣ်ညါဘၣ်အပူၤန့ၣ် တၢ်အိၣ်ကတဲာ်ကတီၤသးစ့ၢ်ကီးမ့ၢ်တၢ်အကါဒိၣ်န့ၣ် တၢ်တူၢ်လိာ်ခရံာ်တဘျီညါအံၤစ့ၢ်ကီးန့ၣ် ပကပာ်သူၣ်ပာ်သးတက့ၢ်. ဒီးတၢ်တူၢ်လိာ်ခရံာ်လၢအပတီၢ် ပအိၣ်မ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် ပကတူၢ်လိာ်သကိးလၢ တၢ်အဲၣ်ကစၢ်ယွၤ, တၢ်အဲၣ်ပှၤကညီကဒဲကဒဲ, တၢ်အဲၣ်ပခိၣ်ပဃၢၤ, ဒီးပကတူၢ်လိာ်သကိးလၢတၢ်သးခု, တၢ်သးခု, ဒီးတၢ်ပာ်စီဆှံပသး, လၢတၢ်ထုကဖၣ်မ့ၢ်ဂ့ၤ, တၢ်ဒူၣ်တၢ်အီၣ်မ့ၢ်ဂ့ၤ, တၢ်ပာ်ဖှိၣ်ပာ်တံၢ်ယွၤကလုၢ်ကထါမ့ၢ်ဂ့ၤန့ၣ် ပတၢ်တူၢ်လိာ်အံၤန့ၣ် ကဒုးဘၣ်ဘျုးဒံးပှၤ, ပတၢ်တူၢ်လိာ်အံၤန့ၣ် ကဒုးသူၣ်တံၢ်သးတံၢ်ဒံးပှၤ, ပတၢ်တူၢ်လိာ်န့ၣ် ကဒုးသးခုဘၣ်ဒံးယွၤန့ၣ် ကမ့ၢ်ဝဲဒၣ်တၢ်လၢတၢ်ပှဲၤအကျဲန့ၣ် မ့ၢ်တၢ်ဟ့ၣ်ဂံၢ်ဘါသကိးန့ၣ်လီၤ. ဒီးလီၢ်ခံကတၢၢ်န့ၣ် ဒီးပာ်ဖျါစ့ၢ်ကီးဝဲဒၣ် ပကတူၢ်လိာ်ခရံာ်စ့ၢ်ကီးန့ၣ် တနံၤတနံၤန့ၣ် ကစၢ်ယွၤပျၢ်ပသ့ၣ်နီၣ်ပတၢ်ကမၣ်, 24 နၣ်ရံၣ် ပမၤကမၣ်တၢ်အကလုာ်ကလုာ်နီၤ, အါမံၤအါမံၤ, တလးဖိတလးဖိ တပတီၢ်ဖိတပတီၢ်ဖိန့ၣ် ပမၤကမၣ်မတၤမတၤ ပမၤကမၣ်တၢ်မနုၤတၢ်မနုၤ ပတသ့ၣ်ညါဒီးပသးဒၣ်လဲာ်အိၣ်အဘျီဘျီဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဲၣ်ပှၤပျၢ်ပတၢ်ကမၣ်အသိးန့ၣ် ပဘၣ်ပျၢ်ပှၤဂၤအတၢ်ကမၣ်လၢ ပတၢ်တူၢ်လိာ်ခရံာ်တဘျီညါအံၤန့ၣ် ပတၢ်သ့စီမၤဝါက့ၤပသးစ့ၢ်ကီးန့ၣ် လိၣ်ဝဲဒၣ်န့ၣ်လီၤ. စံးထီၣ်ပတြၢၤ 103 အဆၢဖိ 10 စ့ၢ်ကီးပာ်ဖျါဝဲဒ်အံၤ, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဃိသတးန့ၣ် ဒ်ခရံာ်ပျၢ်ကစၢ်ပျၢ်ပတၢ်ဒဲးကမၣ်ထီဘိနၣ်ရံၣ်ဆၢကတီၢ်မံးနံးစက္ကန့်အသိးန့ၣ် ပကပျၢ်ပှၤဂၤအတၢ်ကမၣ်, ဒီးပကမၤဂ့ၤထီၣ်မၤသီထီၣ်မၤဆူၣ်ထီၣ်ပတၢ်အိၣ်မူလၢတၢ်ဂ့ၤတၢ်ဝါတၢ်တီတၢ်လိၤတၢ်စီတၢ်ဆှံ တၢ်ဘၣ်ယွၤအသးကျဲန့ၣ်တက့ၢ်. လီၢ်ခံကတၢၢ်လံာ်စီဆှံဖိတဒ့, မးသဲဆၢဒိၣ် 6 ဆၢဖိ 12, ပျၢ်လၢ်ပကမၣ်ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးတက့ၢ်. ပမ့ၢ်စၢဃာ်တၢ်န့ၣ် ဟီၣ်ခိၣ်ပူၤန့ၣ် ကစၢ်ကစၢဃာ်ပှၤန့ၣ်လီၤ. အဃိသတးန့ၣ် တၢ်တူၢ်လိာ်ခရံာ်တဘျီညါအံၤ တသူအိၣ်ဒီးတၢ်စၢဃာ်, အဃိသတးန့ၣ် ပသုတစၢဃာ်တၢ်ကမၣ်တဂ့ၤ. ပဒီပုၢ်ဝဲၢ်လၢအကွၢ်ဆၢၣ်မဲာ်တၢ်အလဲၤခီဖျိတၢ်န့ၣ် ယဲဒၣ်အံၤန့ၣ် တမ့ၢ်ဘၣ်ယၤန့ၣ် ယအိၣ်လၢအလီၢ်, ဒီးယအိၣ်ဒၣ်ယလဲၤမီကိတနံၤခံနံၤဒီး ယဟဲက့ၤလၢယလီၢ်ယကျဲဒီး ယသးပ့ၤနီၣ်သ့, ဘၣ်ဆၣ်အဝဲသ့ၣ်သးပ့ၤနီၣ်တသ့ဘၣ်. ဘၣ်မနုၤလဲၣ် အဝဲသ့ၣ်တူၢ်ဘၣ်ဝဲ ခီၣ်ဘၣ်ဝဲ အနီၢ်ကစၢ်ဒၣ်ဝဲ လဲၤခီဖျိဘၣ်ဝဲသး, ပကတဲဒ်လဲၣ် နမ့ၢ်ကွၢ်လၢအသးကိၢ်လိာ်ပူၤဒီး ကကိၢ်လိာ်ဖးဒိၣ်နီၤ, အစဲးခဲ အကိၢ်လိာ်ကိၢ်ဖးဒိၣ်ဖးဒိၣ် ကကိၢ်လူဖးဒိၣ်ဖးဒိၣ်, ဘၣ်ဆၣ်သနာ်က့န့ၣ် ပဃ့ထုကဖၣ်လၢအဝဲသ့ၣ် ကပျၢ်ဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်, ကပျၢ်ဘၣ်စ့ၢ်ကီး ပခိၣ်ပဃၢၤအတၢ်ကမၣ်, ကပျၢ်ဘၣ်စ့ၢ်ကီး တၢ်ခဲလၢာ်ဘၣ်နီၤ, တၢ်ဘၣ်လီၤဘၣ်စးသ့ၣ်တဖၣ်အတၢ်ကမၣ်ဒီး ကစၢ်ယွၤစ့ၢ်ကီး ကပျၢ်ပတၢ်ကမၣ်ဒီး ပကမ့ၢ်တၢ်ထူၣ်ဖျဲး လၢခရံာ်အိၣ်ဖျဲၣ်အလါတလါညါအံၤ, ဒ်ထါစံးထီၣ်ပတြၢၤ 100 မ့ၢ်ကပာ်ဖျါဝဲဒၣ်အဆၢဖိ 10 နီၤ, တမၤဘၣ်ဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ဘၣ်ဒ်ပတၢ်သရူးကမၣ်အသိးဘၣ်. အဃိသတးန့ၣ် မးသဲဆၢဒိၣ် 6 ဆၢဖိ 12 နီၤ, ပကပျၢ်ပှၤဂၤအတၢ်ကမၣ်ဒ်ကစၢ်ပျၢ်ပှၤအသိးန့ၣ်တက့ၢ်. အဃိသတးန့ၣ် ခရံာ်အိၣ်ဖျဲၣ်တဘျီညါအံၤ ပကတူၢ်လိာ်ဒ်လဲၣ်. ပကတူၢ်လၢတၢ်အဲၣ်ကစၢ်, ဒီးတၢ်အဲၣ်ဘၣ်ပှၤကညီကဒဲကဒဲမ့ၢ်ဂ့ၤ, လၢတၢ်သးခုအပူၤမ့ၢ်ဂ့ၤ, လၢတၢ်အဲၣ်ဘၣ်ပခိၣ်ပဃၢၤမ့ၢ်ဂ့ၤ, လၢတၢ်သးကဆှီတၢ်ပာ်စီဆှံသးအပူၤမ့ၢ်ဂ့ၤ, ဒီးတၢ်ပျၢ်တၢ်ကမၣ်မ့ၢ်ဂ့ၤန့ၣ် ပကဟံးန့ၢ်သကိးတၢ်မၤလိလၢလံာ်စီဆှံခီတဃာ်လၢသိၣ်လိပှၤလၢတဂီၤညါအံၤ, ဒီးဒုးကပီၤထီၣ်ပသးအမဲာ်တက့ၢ်. ဒ်ယွၤဆိၣ်ဂ့ၤကလုၢ်ကထါအသိး, မ်ယွၤဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.